ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဂီၤညါ ယဟံးန့ၢ်ကဒီးတၢ်ကစီၣ်လၢ ข่าวสด တခါ, အဝဲကွဲးလီၤတၢ်ကစီၣ်ခိၣ်တီယကါအံၤ, တဲဝဲဒၣ် รัสเซียโจมตีนิทรรศการโดรนใกล้เคียฟ เสียชีวิตอื้อ ตอบโต้ยูเครนถล่มโกดังสินค้า တဲဝဲဒၣ်လၢ Russia ခးဝဲဒၣ် Ukraine ကီၢ်တၢ်လီၢ်တတီၤ, တဲဝဲဒၣ်တၢ်လီၢ်တတီၤန့ၣ်ဒီး ဘၣ်တၢ်မၤဝဲဒၣ်တၢ်ပျးဝဲဒၣ် drone technology အလီၢ် ဘူးလိာ်သးဒီး Kyiv, Russia အတၢ်ခးတဘျီညါ တဲဝဲပှၤသံတဘျုးဂၤညါ, ဒီး Russia န့ၣ် တဲဝဲဒၣ်လၢမ့ၢ်တၢ်မၤကၣ်ကဒါက့ၤ Ukraine လၢအဟးဒွဲၣ်ဝဲဒၣ်တၢ်ဆါတၢ်ပှဲၤအလီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဖဲ 25 နွံ 2026 ဖဲဂီၤခီအနၣ်ရံၣ် 10, 35 ပနံး ဖဲအပူၤကွံာ်လီၤ. တၢ်ကစီၣ်န့ၣ်ကွဲးဝဲဆူမဲာ်ညါ တဲဝဲပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် BBC အဝဲတဲဝဲဒၣ်လၢ ဘၣ်တၢ်မၤဝဲဒၣ်မိၢ်တခါ, ဘၣ်တၢ်ပျးဝဲ drone အတၢ်သ့တၢ်ဘၣ် အ technology ဘူးလိာ်သးဒီး Kyiv အဝ့ၢ်, ပှၤခိၣ်ဒိၣ်နီၣ်ထီလဲၤတဘျုးဂၤတဲဝဲဒၣ်, Russia ခးလီၤတၢ်တဘျီညါအံၤ ပှၤသံတစှၤန့ၢ်အဂၤ 10 ဘၣ်, ဒီးပှၤဘၣ်ဒိန့ၣ် အဂၤ 100 ကပိာ်ကပၤန့ၣ်လီၤ. တၢ်လီၢ်ဝဲန့ၣ် တဲဝဲဒၣ်လၢ အဝံသးစူၤတကးဒံးဘၣ် တဲဝဲဒၣ် Russia လဲၤတၢၤလီၤကဒီးဝဲဒၣ်မ့ၣ်ပိၢ် လၢဝ့ၢ်အဂၤတဖျၢၣ် ကိးဝဲအမံၤလၢ Sloviansk အိၣ်ဝဲဒၣ်လၢ Ukraine အမုၢ်ထီၣ်တကပၤ, ဖဲန့ၣ်ပှၤသံကဒီးဝဲဒၣ်ယဲၢ်ဂၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်တၢ်ဟူးတၢ်ဂဲၤတဘျီညါအံၤန့ၣ်ဒီး အဝဲကဲထီၣ်ဝဲဒၣ်အသးဖဲ Ukraine လဲၤဒွဲၣ်ဆိလဲၤခးဆိဝဲဒၣ် Russia အတၢ်လီၢ်လၢဝ့ၢ် Kirov မ့ၢ်ဝဲဒၣ် တၢ်ဆါတၢ်ပှဲၤအလီၢ်, ဒီးတဲဝဲဒၣ်တၢ်တဘျီန့ၣ်ဒီး ပှၤသံညီဃုဂၤဘၣ်ဒိ 26 ဂၤ, ဝံၤဘျီန့ၣ်လၢအမဲာ်ညါန့ၣ် Wyoming အတၢ်လီၢ်သနာ်က့ Ukraine လဲၤဒွဲၣ်ကွံာ်အတၢ် Ukraine ဒွဲၣ်န့ၣ်ဒုးခီပညီသူဝဲဒၣ် drone သ့ၣ်တဖၣ်န့ၣ်မး, တမ့ၢ်လၢလဲၤဒွဲၣ်ဝဲဒၣ်လၢကစၢ်ဘၣ် သူဝဲဒၣ် drone လဲၤယူၤစူးထံးဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်လၢဝ့ၢ် Krasnodar ဒ်သိးယတဲဂုာ် ပှၤကွၢ်တၢ်ဖိသ့ၣ်တဖၣ်လံန့ၣ် Ukraine တဲဝဲဒၣ်လၢမ့ၢ်တၢ် ဒီၣ်တဲာ်ဖၠးတဲာ်ကွံာ်ဝဲဒၣ် Russia အတၢ်ဘျုးတၢ်ဖှိၣ်အတၢ်ဟဲနုာ်သ့ၣ်တဖၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ်ဒီး Ukraine ကလံၤကျါသုးမး အဝဲပာ်ဖျါထီၣ်ဝဲဒၣ် Russia သူဝဲဒၣ် မျိာ်သၣ်ယူၤသၢဖျၢၣ် လၢခးလီၤဝဲဒၣ်လၢတၢ်ပျးဝဲဒၣ် drone တၢ်သ့တၢ်ဘၣ်အလီၢ်န့ၣ် သၢဖျၢၣ်အကျါန့ၣ်ဒီး Ukraine ဒီသဒၢဝဲဒၣ်န့ၢ်တဖျၢၣ် လီၤတဲာ်ဝဲဒၣ်လၢမိၢ်အပူၤန့ၣ်ခံဖျၢၣ်, ဒီးလၢ Russia တကပၤသနာ်က့ အဝဲအၢၣ်လီၤဝဲဒၣ်လၢမ့ၢ်ပှၤလၢအခးဃီၤဝဲဒၣ် ကျိချံ လၢတၢ်လီၢ်ဖဲန့ၣ်စ့ၢ်ကီး ဒီးတဲဝဲဒၣ်လၢသူဝဲဒၣ်ကျိချံလၢအလဲၤတၢ်ယံၤ ဒီးအခးတၢ်ဘျၢသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တဲဝဲပှၤလၢအတ့ထီၣ်ဝဲဒၣ် drone ပှၤလၢအနၢ်ပၢၢ်ဘၣ်ဃးဒီး technology လၢအခိၣ်ဒိၣ်နီၣ်ထီသ့ၣ်တဖၣ်လဲၤဝဲဒၣ်လၢတၢ်မၤဝဲဒၣ်မိၢ်တဘျီညါအံၤ ဒီး Russia န့ၣ် အဝဲပာ်ဝဲဒၣ်လၢ တဲဝဲဒၣ် drone သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် drone အ technology လၢကခးဃီၤလၢ Russia ကီးလီၤ. အဃိန့ၣ် အဝဲဘၣ်လဲၤခးဟးဂီၤဆိဝဲ မိၢ်တခါအံၤ ဒီးတၢ်ကစီၣ်န့ၣ် တဲဝဲဒၣ်လၢအဝဲအံၤမ့ၢ်ဝဲဒၣ်သၢဘျီလံ လၢ Russia ခးဝဲဒၣ် Ukraine အတၢ်မၤဝဲဒၣ် drone အတၢ်သ့တၢ်ဘၣ်အမိၢ်ကကါအံၤန့ၣ် မ့ၢ်ဘၣ်ဒွးစးထီၣ်လၢ အဝဲအပူၤကွံာ် 4 နံၣ်ဘျဲၣ်ဘျဲၣ်န့ၣ် ဖဲ Russia နုာ်လီၤဝဲဒၣ် Ukraine ကီၢ်အခါန့ၣ် တဲဝဲဒၣ်ခးဝဲဒၣ် တၢ်မၤ drone အတၢ်သ့တၢ်ဘၣ်ကါအံၤသၢဘျီလံန့ၣ်လီၤ. ဝံၤဘျီန့ၣ်ဒီးလၢ Zelenskyy တကပၤ အဝဲ တဲဝဲဒၣ်ကကါအံၤ ကဘၣ်ဃိထံတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤထံၣ်နၤ, တဲဝဲဒၣ်လၢအကဲထီၣ်သးသ့ကါလဲၣ် ဝံၤဘျီန့ၣ်ဒီး တဲဝဲဒၣ်လၢ อัยการสูงสุดของยูเครนกล่าวว่ากำลังดำเนินการเพื่อหาว่าใครเป็นผู้จัดงาน และมีมาตรการด้านความปลอดภัยหรือไม่อะไรบ้าง ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဖျါလၢ Ukraine အခိၣ်ဒိၣ်နီၣ်ထီ န့ၣ်လၢပၢပြးတကပၤ တသ့ၣ်ညါတၢ်ဂ့ၢ်တၢ်ကျိၤတခါအံၤဘၣ်ဘၣ်လဲၣ်. Zelenskyy မၢပှၤဃိထံ ဝံၤဘျီန့ၣ်ဒီး ပီရီအဝံသးစူၤ စံၣ်ညီၣ်ကွီၢ်လၢအဒိၣ်ကတၢၢ်လၢ Ukraine အကီၢ်သနာ်က့ တဲဝဲဒၣ်ဃုသ့ၣ်ညါတံၢ်နၤ, မိၢ်တခါအံၤ မ့ၢ်မတဂၤလဲၣ် ဒုးအိၣ်ထီၣ်ဝဲဒၣ်, ဒီးအအိၣ်ဒီးတၢ်ဘံၣ်တၢ်ဘၢထဲလဲၣ်, အပတီၢ်တုၤလၢပှၤဘၣ်ခးလီၤလၢမိၢ်တခါအံၤပူၤဒီးပှၤသံ အဂၤလၢအဆံဒီးတၢ်ဘၣ်ဒိဘၣ်ထံးအိၣ် ကဲထီၣ်ဝဲဒၣ်အသးတဘျီညါအံၤ, အဝဲဒၣ်စံၣ်ညီၣ်ကွီၢ်လၢအဒိၣ်ကတၢၢ် လၢ Ukraine အကီၢ် မၢပှၤဃုသ့ၣ်ညါ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤနၤ. မ့မ့ၢ်ကန့ၣ်န့ၣ်ဒုး ယဆိကမိၣ်သးလၢဘၣ်တဘၣ် Zelensky တသ့ၣ်ညါဘၣ်သ့နၤ, မ့တမ့ၢ်ဘၣ်ဃီမ့ၢ်ကဲဝဲ company ဘီရံစး လၢအတ့ထီၣ် drone သ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ်မိၢ်တခါအံၤခီဧါ. မ့မ့ၢ်လၢပှၤဒိၣ်ကျိၣ်ဒိၣ်စ့အတၢ်သုးတၢ်ကျဲၤန့ၣ်ဒုး ယဆိကမိၣ်သးဘၣ်တဘၣ် အဝဲပဒိၣ်တသ့ၣ်ညါဘၣ်သ့, တမံၤဂ့ၤတလၢ်ဂ့ၤ အဝဲ ကဲထီၣ်သးလံ, ကဲထီၣ်သးလံ. အဃိဒီးယဆိကမိၣ်က့ၤ, ယဆိကမိၣ်က့ၤ တၢ်နထံၣ်ကအိၣ်လၢတၢ်ဒုးအပူၤ နမၤမိၢ်မၤပှဲၤကဲအံၤန့ၣ်ဒုး ကကဲထီၣ်တၢ်ကွၢ်ထံမး လၢ Russia, Russia နာ်က့တၢ် Ukraine အကီၢ်န့ၣ်ဒုး ယဆိကမိၣ်သးကကွၢ်ဝဲဒၣ်ထူၣ်ဖျိလၢာ်ထီၣ်က့လီၤ. အဃိန့ၣ်ဒုး တၢ်ဟူးတၢ်ဂဲၤကလဲၣ်ကလဲၣ်န့ၣ် ကသ့ၣ်ညါဝဲဒၣ်တၢ်ဟီယဆိကမိၣ်, အဃိသတးဒီးန့ၣ်ဒီး တၢ်သံဒီးတၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤကဲထီၣ်ဝဲဒၣ် လၢတၢ်မၤမိၢ်မၤပှဲၤတခါအံၤန့ၣ်လီၤ. အဝဲအံၤမ့ၢ်ဝဲဒၣ် Ukraine ဒီး Russia အတၢ်ကစီၣ်တခါကဒီးလၢဒုးသ့ၣ်ညါ ပှၤကွၢ်တၢ်ဖိသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.